ဆီဒံၣ်, မိၢ်ဂ့ၤတိၢ်, ဒီး ပှၤတလ့ဒါန့ၣ် သ့ၣ်ဒၣ်ခးနီၤ, မုာ်သး, ယီၤယီၤ, လီၤထံလၢတၢ်လီၢ်ခံန့ၣ် ဖီဒ့လီၤဒီးလၢ ပှၤထဲးမးဆီထံတၢ်ဘ့ၣ်ဟီ, အသ့ကျါ, သးပှၢ်လီၤအသ့ၣ်လီၤ တၢ်ခးဝံၣ်ပှၤ ဟဲလၢဂ့ၤ ဖိဖိ, နညါပၢ်ဒီးကၠီလ့နီၤ, ကၠီလ့ကဲတလဲၣ် အူကံဝဲ, အူကံလီၤလံ, ဆံအီဆီနီၤ, ဖုဒိၣ်န့ၣ်က့ၤ စဲးထီၣ်က့ၤလၢဒီးကဲး, ဖံဟးဖိမၤပၢလီၤ, ပှၤ, တၢ်မၤအိၣ်ဘၣ်န့ၣ်, မၤနီၢ်ဆီ, အဝဲ, ချီဆံၣ်နီၤ, တပၢၢ်ဖိ ဖုဝဲဖိ တၢ်နၢမူနၢသါနီၤ, တနံၤညါအံၤ အဝဲဒၣ်ယပုၢ်ဂၤအံၤ ဟဲစပီးယၤဆီတဘ့ၣ်နီၤ, နာ်က့ဟီဒီး ယကဘၣ်က့ၤဟ့ၣ်ကဒါယၤလၢန့ၣ်ခံဘ့ၣ်န့ၣ်, တၢ်ခံဘ့ၣ်န့ၣ် ယဘၣ်က့ၤဟ့ၣ်ကဒါယၤ, မၤတပ့ၢ်လၢၤဘၣ်, ဖုဝဲဖိ ဂီၤနံၤဟါနၤလၢကတီၤသးလံနီၤ, ဖးကံဒီး, ခံဒ့နီၤ, လၢကိးကံဆၢနီၤ ကိးယၤလဲၣ်, တၢ်သိးနဃါထီၣ်ဟးနုာ်န့ၣ်လဲၣ်, ကိးကံဆၢလၢအဝဲကိး, တိၢ်ဆူၣ်ရိၣ်ဧါ, ယကိးလၢကိးကံဆၢဒီး, အလီၤကိးကံ, လၢတၢ်ကါဟံၣ်, တၢ်လီၢ်အံၤနီၤ, တၢ်ဖီၣ်ဆၢမံၤ, marijuana, မလံၤနၤ, ဝဲ, လံလဲၣ်, တသံတပၢ်လၢခံလၢပျၢၤ, တၢ်ဆံၣ်, ဆီလီၤဆံၣ်ဃဲဒီး ဖုဝဲဖိဝဲဂီၢ်, လၢဒီး, အိၣ်အံၤနီၤ, ဖုဆံၣ်ဒီး, ဖုဆံၣ်ဒီးဝဲလဲၣ်, ဖုဆံၣ်ဂီၢ်, သ့ၣ်ညါဟီလၢဖးနီၤ ဒီးကဖီ, မုၢ်ဆံလါ, မုၢ်ဆံလါ, မုၢ်ခူလါ, မုၢ်ခူလါ, လဲၣ်, နကျဲ, နမံၤဖျၢၣ်, ခိးကွၢ်ဖုဖိဖိ ခိးကွၢ်ဟဲကီး, ပှၤ, အိၣ်တဂၤဖုဖိဖိ, ပစိၤတဒးမုာ်ဂ့ၤတဲနၤ, ယမၤဒီး, အမွ့အဝဲ, အမွ့စိဝဲလဲၣ်, တၢ်နမူယဲ, ပှၤစံၣ်ထူဝါ, န ဝါစံၣ်ထူ ဝါစံၣ်ထူ ဆီဒူၣ်အဒိၣ်နီၤ, နကွၢ်အဝဲယဟ့ၣ်ဒုးဘုၣ်ဖုမီၢ်ကဘ့ၣ်ခံဘ့ၣ်နၤဒိၣ်က့ၤမး, ပှၤတီၢ်ဆီမူဖးဒိၣ် ဆီပာ်ဖးဒိၣ်ဝဲန့ၣ် ကဲတဲ, တဝီဒ်လဲၣ်, ပအဲၣ်ဘုၣ်မီၢ်ခီဒ်လဲၣ်နီၤ ဘၣ်ယၤ ဘၣ်တၢ်ယီၤန့ၣ် ကလဲၤမံဒဲန့ၣ်, ဘၣ်လဲၣ်, တဲအီၣ်တဘ့ၣ်ဧါ, အီၣ်တဘ့ၣ်ဧါ, ဟ့ၣ်လီၤဖုမီၢ်ဘ့ၣ်ဧါ, မ့ၢ်ဟ့ၣ်ဘ့ၣ်န့ၣ်ဧါ, ဖုမီၢ်သၢဘ့ၣ်ညါ, သၢဘ့ၣ်ဧါ, လၢပှၤတၢ်လၢဃိဆီလံ, ခုထီၣ်ယၤကွၢ်ညါကဲနီၤ, တၢ်ခါယဲ ဘၣ်နံၤနံၤန့ၣ် အယၤအိၣ်ဖဲဝၣ်ကျ့ၣ်ခိခံ အအီၣ်ဝၣ်လၢ်ဘှါသံ, တၢ်အိၣ်နီတမံၤဘၣ်, မုၢ်နၤခီဒီး နကပူတီၢ်, တခါအီၣ်ခါဒီဒူၣ်နီၤ, ခါလီၤတူၢ်ဘၣ်ဒုးပှၤဃ့ဝဲတၢ်လၢ တၢ်ယီၤခါထံၣ်န့ၣ် ကွၢ်ဘူၣ်သံသံ ဘူၣ်သံသံ ကွၢ်တၢ်ဒိၣ်သံစှၤဃိ, ကိညါဆီအီၣ်တဘ့ၣ်ဘၣ်, တဘ့ၣ်, မ့ၢ်ထၢဝဲဒၣ်ဒီး မ့ၢ်အိၣ်ယဘၣ်နၢ်ဟူဒီး, ယဆ့ခဲကဘၣ်အိၣ်အိၣ်ဝဲထံထံၣ်ယဲနီၤ မုၢ်ဘိးကထူၣ်အံၤ ပူဝဲဖိနံၤညါဒီး ကၠီလ့ဟဲဖီ ဂုၤပှၤဆီချီဆံၣ်နၤ, ဒီးပုၢ်တံၢ်, ကၠီကါဒီးက့ၤဃု, က့ၤစ့တၢ်ဂ့ၢ်နီၤ, ကဲ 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 ပူဝဲဖိ, မၤလီၤသၢသူသၢသၣ်ဒံး, သၢသူသၢသၣ် ခီၣ်ထဲ ခီၣ်ထဲဝဲ, နီၢ်ကျဲသၣ် နီၢ်ကျဲသၣ်. မူနၢစီ ပဝဲပကမၤလီၤဆိပသၢသၣ်ဒ်နီၤ, ပစိၤဒ်တၢ်ခုၣ်တဘီန့ၣ်န့ၣ်, ဘၣ်နမနီၤ ဝံၣ်နၤကဲနီၤ, ကဲ ပဝဲပသၢဝါသၣ် သၢဝါသၣ်, တၢ်မၤကျ့ၤအိၣ်ယံၤဒီး, တၢ်မၤကျ့ၤအိၣ်ဒီမီၤညါ, လဲၤကၠီတခွဲး လဲၤကၠီ, လဲၤကၠီမး, တထံၣ်အီထံ သၢဝါ သၢဝါ, ဖုဒိၣ်ဟဲလံ, ဝဲလၢ ဝဲလၢမဲာ်သၣ်န့ၣ်, တယီဒီဒူၣ်, ထံသိမး, ဒီးမဲာ်ထီၣ်လံဒၣ် တဝဲပီ, အိၣ်လီၤလံန့ၣ်, မလကါသၣ်ဖျဲပြံၤအီၤဒီး, ခိးသၣ်, ခိးသၣ်, နဟံၣ်န့ၣ် မလကါသၣ် တၢ်ဆံၣ်မ့ၢ်ယလဲၣ်နီၤ နကွၢ်, တပှၢ်ဒီး, ပြံဘၣ်နီၤ, စဲအံၤလံၤလံဧါ, န့ၣ်, ဒီဝဲန့ၣ်, န့ၣ်ဒီဝဲန့ၣ် မ့ၢ်ဟဲကွၢ်န့ၣ် ပှၤကုၢ်ဝဲညါထံၣ်, ထံၣ်ဝဲပာ်ဝဲဆိဒီး, ပနံၤညါဒီး အဝဲကဒီးဆီချီဆံၣ်ဒီးလံဒီး ကလဲၤကလီၤဒီး ခီခီပှဲၤပှဲၤ, လၢန့ၣ်ပတံၤသၢလီၤဒီး တၢ်သူတၢ်သၣ်, ခီသၣ်, ခီသၣ်, အဆံၣ်, ခွဲး, နီၣ်ဝဲ, နပၠါ, ယၤလံ, Very good, very good. အဘူးကနၢလီၤဂာ်, တခီတိၢ်ဘီနီၤ, ဘူးနၤဃီ ဘူးနၤဃီနီၤ, တလၢခွဲးဆီ တလၢခွဲးဆီလံ, ခဲဒီးပဒိးထံချီနီၤ. တခီသၣ်ယဲနီၤ ဆီချီဆံၣ်ဝံၣ်လၢၤဝဲလၢန့ၣ်, ဘၣ်ချီဆိန့ၣ်ယၤ, ဆိထံချီပူၤ, ပှၤဖိ, ချီကိးဒီး မၤကူးလၢနီၢ်ဂၤတပိၢ်လံနီၤ, တအ့ၣ်ဆှ့နီၤ, တအ့ၣ်ဆှ့ ကဲ ဆီချီဆံၣ် ဆီချီဆဲလီၤလံ, ဘၣ်ပိာ်လီၤထံအါထံစှၤလီၤဝဲ နကဲထိၣ်န့ၣ်ပျၢ်န့ၣ်, နတလိၣ်ဘၣ်, ဃ့လီၤဘၣ်, ဘၣ်ဃ့အဃုာ်လီၤကလံ, ဃ့အဃုာ်, ဘၣ်နၤလီၤ, မ့ၢ်ဃ့အဃုာ်န့ၣ် เข้มข้น ဒိးက့ၤမး, ဃ့ဃုာ်, ဃ့ဃုာ် အဆိထံချီမံဘ့ၣ်နီၤ, ของแท้ ของแท้ ဝဲဘၣ်ခီကလးလီၤ, ကုၢ်ဝဲတဲကုၢ်တၢ်လူၢ်ထီၣ်မ့ၢ်ဧါ ကၠီလဲၣ်, လီၤကဝ့ၢ်န့ၣ်ကၠီလံ, ဘိခိးလၢထံဝီတဝီ နီၤထံၣ်ဒီး ပယဲၢ်, ဃုအီၣ်တဘူၣ်ဘၣ်တၢ်ဒ်န့ၣ် ယတသ့ၣ်ညါနီတစှၤဘၣ်, နကွၢ်ခဲခိၣ်ဖျါဝါပာ် ဖီၣ်ထုဖီၣ်ထု ကုၢ်သ့ၣ်ညါအီၤဒီးပိာ်ပထံသၢ ပှၤကပၢၤဖျဲၣ် ကစၢ်တထိးဘၣ် ဟီသ့ၣ်ညါဘၣ်ယၤ, အစံးဖျါထီၣ်ဘီ, ပှၤပှၤနံၤညါဒုး တအိၣ်လိာ်သးလံ, ပတၢ်ကိၢ်တအိၣ်, ကုၢ်ထီၣ်နီၤ, ကုၢ်ထီၣ်န့ၢ်အီၣ်ကုၢ်ဘၣ်ယဲဒၣ်န့ၣ် ယလဲၤဃုအီၣ်ယထံၣ်အီၤ, ထီၣ်ဖဲဘူးကတုာ်ဘူးကတုာ်တၢ်, ပှၤမုၢ်ပှၢ်ဟဲ, ပှၤမုၢ်ပှၢ်ဟဲ, တၢ်တၢ်ကမှံၤန့ၣ် ယံာ်မ့ၢ်န့ၣ် မိၢ်သးကမူၣ်ဟးကနါနီၤ, အတိဝဲဒၣ်မၤလၢသိမူနီၤ, ခဲမိၢ်ဒ်ဘၣ်မၤဂ့ၤဒီး တၢ်ခးန့ၢ်စဲး, ခဲခူသၢခိၣ်, ခဲခူ, ဘၣ်မၤဂ့ၤဒီးလၢခွဲးကနၣ်ဟီ, ခွဲးကနၣ်ဒူၣ်, ယိထံထံၣ်ဘျၢထီၣ် ယိထံထံၣ်ကါ ယိထံထံၣ် ဝံကစီဒီနီၤ ခဲမးဟဲဖီၣ်န့ၢ်ပှၢ်တၢၢ် ပုၢ်တံၢ်, မဟါနလီၤမၢ်ပ့ၤထိဘၣ်လၢ နလူဖံယၤ, နလူဖံတဲအိၣ်ဘၣ်, ပိာ်လီၤလံ ပှဲၤပှဲၤဖိ, ချီလံခါ, လီၤတံၢ်လံ လီၤတံၢ်လံ, လီၤတၢ်ဆံၣ်မီၢ်န့ၣ်, တၢ်ဆံၣ်ဝဲဒၣ်, ကြၢးဒီးနၤစံၣ်လီၤ နၤစံၣ်စှၤက့ၤ ဒီးကၠီကါအံၤ နမ့ၢ်ဖးမုၢ်မၤတၢ်တၢ်န့ၣ်န့ၣ် တၢ်အံၤမ့ၢ်, အတခွဲဖိခါနီၤ, အဖိဘၣ်အံၤဒီး, ကွၢ်လၢနဆ့ၣ်နီၤ မ့ၢ်ကဲဒ်ကဲလဲၣ်နီၤ. လဲၣ်. လီၤတံၢ်နီၤတၢ်ကျါဒီး, တကိး, ဖးစီၤတံၢ်ဒုးဆီဘ့ၣ်, ကၠီလ့မၤဖုဆံလၢ် ပှၤတၢ်မၤသးဒုးဘၣ်ဃ့ကဲနီၤ, တဃ့ဘၣ်ဒုး တၢ်ဆီန့ၣ် ဝဲဖးတဘီလံနီၤ, မ့ၢ်ဆီ မုၣ်နဖိတၢ်ခွါဘၣ်, တၢ်မ့ၢ်မုၣ်ပှၢ်တတီၤလံ, ဆီမုၣ်ပှၢ်တတီၤလံ, အိၣ်ဒီးဖိလံ, မ့ၢ်ဆီမုၣ်နဖိတၢ်ခွါမးသး, ဘၣ်ချီဘၣ်ဘီစဲးနီၤ. ဃ့လီၤ ဝဲပဃ့လံ, လၢတ့ၢ်လၢပာ်တဲဝဲအီၣ်ဖဲအီၣ်ညၣ်လဲၣ်န့ၣ်, တၢ်နၢကျီယဘၣ် တၢ်နၢမ့ၢ်ကျဲဘၣ်န့ၣ်, တၢ်နၢလီၤလးလဲၣ်န့ၣ်. မ့ၢ်ညါဝံၤမ့ၢ်ဝဲ မ့ၢ်ဝဲနၤမ့ၢ်ဧါ, ကၠီပာ်ဘ့ ပာ်တိၢ်ယဲၢ်ပျၢၤ, ဖဲလဲၣ်အီၣ်န့ၣ်, တၢ်တၢ်လၢ ဒၣ်ဟီနီၤ, နသးအီၣ်မီၢ်ကလဲၣ်, ဘျဲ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  ကၠီကးဝံၤ ပှၢ်လၢ်, ပှၢ်ဒံးဘၣ်, ပှၢ်ဒံးဘၣ်, ပှၢ်အီၣ်န့ၣ်ပှၢ် ခဲမိၢ်လီၤသံလံ, နဘၣ်, ဒိးဘဲခိၣ်ကၠီကူလီၤ, ကိၣ်ဖိလီၤဒဲး, ကိးဒဲးလီၤ, အိၣ်လၢပှၢ်ပူၤယၤ ယလၢ, ထီၣ်လၢဒၢးပူၤ အိၣ်လၢဒၢးလီၤ, သံဝီၤဒ့အိၣ်တဂၤကလုာ်ဘၣ်ကၠီကး, အိၣ်ဒီးပြံကဒံဂီၤဆှၢဒ်အံၤမနီၤ, အတဂီၤဘၣ်အိၣ်မံၤအိၣ်ယဲမး, အမၤသး, အနၢအိၣ်ဒ်အံၤ, အလါအိၣ် အသူအိၣ် အဘီအိၣ် အဂီၤအိၣ်, အနၢအိၣ်ဒ်အံၤနီၤ, လၢပှၢ်ပူၤန့ၣ်, အလါနၢအိၣ်လၢလဲၣ်, လိာ်ကွဲဘၣ်ထုးထီၣ်နကဘီနီၤ, အထုးခးဘၣ်ခီၣ်ကူခိၣ်ဟး, ကူခိၣ်သွးလီၤ, ဘၣ်နီၤကီး, တဲသုးဝီၤဒ့လူၤအ့ၣ်မညီမ့ၢ်မ့ၢ်ယၤ, လိာ်ကွဲဘၣ်မး, တၢ်မ့ၢ်ကွံလီၤန့ၣ်, ဒ်လိၣ်လူၤ, ခိၣ်ဒံခိၣ်ဒီလူၤကဲကုၢ် အိၣ်ဒီးပၢ်အ့ၣ်ခးမ့ၢ်တ့ၢ်ဘိဘိဘိလီၤတံၤဒိၣ်တဲ နကွၢ်ယုၢ်ဒုးကွၢ်တ့ၢ်နီၤ အီၣ်ဖဲအ့ၣ်ဖဲလၢနကွၢ်, ဒုး, ကၠီလံဟဲတ့အဝဲဆီချီဆံၣ်အီၤလံနီၤ လၢဒဲး ကွၢ်လၢတစဘူ လၢပှၤတံၤဒီး, တူလဲၣ်, လၢဂ့ၤဒီးလၢဂ့ၤလံ ဘၣ်ဒၣ်, အဖးလၢ်န့ၣ် ဖးတီၢ်ဖိလဲၣ်လဲၣ်, မလၢ်မ့ၢ်, မလၢ်ဒိၣ်န့ၣ် တခါနီၤ, မလၢ်ခးဒိၣ်န့ၣ် ဝဲမၤလၢနအီၣ်, လဲၤမၤန့ၢ်ထံဝံၤဘျဲၣ် လဲၤခးမနုၤဃဲ, ဆိကမိၣ်လိၣ်, လဲၤဆါဝဲဒၣ်, ဆါကၢ်ဟဲဝဲလၢယအိၣ်, ယူရိတၢ်ပြၢကၠီကါကထီၣ် final လီၤ, လူခိၣ်ဖးတၢ ဘၣ်ပနီၣ်ကျဲသၣ်လံ တၢ်တံၢ်လဲၤဘ့လၢဆံးက့ၤ ဘ့လၢဒိၣ်လၢ်, ကျဲသၣ်ဒၢးဒီးဒိၣ်လၢပံၤဘီတရၣ်, ဒိၣ်မးဒိၣ်, တၢ်ထံခိၣ်တၢ်ဃံယၤ, တဲဝဲ တနီၤကျ့ထီထံလီၤကိးနၤ တၢ်ခးခးဘၣ်, ခးခးဒီးတကျဲလီၤအံၤ, အဘ့ၣ်န့ၣ်, ဘၣ်ဂၤတဲဝဲန့ၣ် ဒိၣ်, ဖီသၢပူဝဲ, မ့ၢ်တဘၣ်ဂီၢ်ဘၣ်တဖီထီၣ်ယၤ, တတးဖိလဲၣ်, ပှၤဘီကၠီဒုဒုပှၢ်လံ, ပှၤနံၤယၤတဟဲအီၣ်ဘၣ်ဒီးဆီခါဆံၣ်တၢ်လံနၤ, ဆံၣ်ဆါထဲ, ဝဲဒၣ်ကမီၢ် ဝဲ ကလၤနၢမူထီၣ်ဒီးဝဲထံၣ်န့ၣ်, ပတဲလီၤဝဲဒီး, ကတဲလၢဒ်နီၤ, ပဘၣ်ဒီးကကဲထီၣ်နၤတၢ်လံ, အိၣ်လၢထံမဲာ်ခီၣ်မဲာ်လံမးတၢ်, မုၢ်ကီးလဲၣ်, ဘၣ်ဟဲတၢ်, နီၢ်ငါပနံး, ငါပနံး 5 นาที လၢการตกลง ကီမီၤလဲၣ်, လဲၤမးကၠီကါ office လဲၤစဲးဖိဒံးနီၤ, ငါသိလိ, ဒီးလၢယၤဖး, ယၤတီတီဒုးဝဲကိးလၢငါသိလိဒံးဧါ, အိၣ်ယဲၢ်သၢဖျၢၣ်န့ၣ်ဧါ တခိးဂၤကိးတဝါလီၤဆ့, ကၠီကါ, အဝံၤ, တဆံတဒၢယဘၣ်, အိၣ်ဝဲ, ကိးဘၣ်, ဆဲပူၤန့ၣ်ဘၣ်, ဆဲပူၤန့ၣ်ဘၣ်ပဝဲမ့ၢ်တအိၣ်ဘၣ်, နကွၢ်ထီၣ်ဘၣ်တခီခံန့ၣ်ဒၣ်, တအိၣ်ဒီး ဒ်မ့ၢ်လၢ ပလဲၤမၤတၢ်ခိၣ်အံၤ, ဆီဆံၣ်ပဒီးဘၣ်န့ၢ်ဝဲလံနီၤ, ပာ်လီၤအိၣ်ဘှံးအီၤထံ, ပာ်လီၤအိၣ်ဘှံးအီၤဒီး, ဒီးဒ့တဲဒၣ်ဒီးလၢ တမၤလၢညၣ်အုၣ်ထံ, ညၣ်အုၣ်ထံ ညၣ်အုၣ်ထံ, ပှၤထံလၢလၢအံၤ, ညၣ်အုၣ်နိနဲၣ်ဘၣ်ယၤ, နိနဲၣ်, ပှၤညၣ်အုၣ်နိနဲၣ်မ့ၢ်အိၣ်ဖျဲၣ်ယၤ, မ့ၢ်မ့ၢ်အိၣ်ဖျဲၣ်, လဲၤလဲၤညၣ်အုၣ်နိနဲၣ်လီၤ, ထီၣ်လၢဝ့ၢ်ကံၢ်မဲ ညၣ်အုၣ်နိနဲၣ်, မ့ၢ် ထီၣ်လၢဝ့ၢ်ဘီကီးညၣ်အုၣ်နိနဲၣ်လီၤ, ညၣ်အုၣ်နိနဲၣ်, ထီၣ်လၢမဲၢ်လးညၣ်အုၣ်နိနဲၣ်, နိနဲၣ်လဲၣ်လဲၣ်, ထံအိၣ်ဒံးဘၣ်, ပှၤလၢမုၣ်ကနီၤ တဝဲနိနဲၣ်မုၣ်ကယဲၢ်ဒီး ကလဲၤလီၤဒိၣ်တၢ်က့ၤကလဲၤလီၤ, ဒံးဘၣ်ကဲလီၤ, ထံပာ်ဒံးဘၣ်အီၤတၢ်န့ၣ်, ပာ်ဒံးဘၣ်ဝ့ၢ်လီၤ, ကဲဒီမူဒီးကိးထံၣ်လီၤ ကဝဲ ကနိနဲၣ်, ထံတၢ်လၢတပ့ၤ တၢ်လၢဝ့ၤလီၤ ညၣ်အုၣ်လံ, ကွၢ်ပၠးထံ, ဒီးညၣ်ကြၢးတၢ်ယၤ, အဟီယၤ ညၣ်အုၣ်ဟီယၤ, ဟီဘၣ်, ဟီဒီးဘၣ်လီၤမၤကဲအီၤ, OK, ဘၣ်မၤလၢ အတကးတကးမး မၤလၢထံလၢအလဲၤထံဝံၣ်ဘၣ်, အညၣ်သးအိၣ်လၢၤဘၣ် ကပံကပံလၢ, ဒ်ကၢၢ်န့ၣ် တဲအီၣ်ဃိးဒီးပသ့ဆၢကီးထံသ့ၣ် ကိးပသီၣ်မၤကျီၢ်, ของไทย อะไรอ่ะ แน่นอน န့ၣ်ဒုး, ဟံးလီၤသးလံနၤ, ကွၢ်လီၤဒီးဆါခံဘ့ၣ် ပှၤတၢ်ဘၣ်သးဂ့ၤကတၢၢ်န့ၣ်, လီၤဂ့ၤအဆံးနီၤ, ယသးခိၣ်လၢကအိၣ်သီၣ်အိၣ်, ကမၤသးလီၤလံနၤ, ကၠီလ့ကပၤလီၤခုၣ်ဆီဝံၤမးကပှၤလီၤဝဲလီၤ. ပာ်ဘူးလၢယဲဒ်န့ၣ်ယံၤဒ် ပာ်ဘူးလၢ ကၠီဒုးဒိးန့ၢ်ကၠီလံ ဒီဒူၣ် ဒီဒူၣ် ကိးနီၤထံၣ်, ဖီၣ်ထံကျိကိး, ဘၣ်ဖီၣ်ထံကျိကိး ဖီၣ်ထံကျိ တနၤလံ. တဆိကမိၣ်နံၤတဒိၣ်နီၤ, မူကျိန့ၣ် ပဘုမံၤဒီးပ ပမွဲနံၤန့ၣ် ဝံၣ်ဘၣ်ဆၢန့ၣ်, မၤကၠီန့ၣ်, အဝဲန့ၣ် မ့ၢ်ဟ့ၣ်နီၤဝံၣ် လဲၤနကၠီလံလဲၤဒီးဒုးန့ၣ်, ကူကံသးတိကၠီလံ, တၢ်ဆံဆံန့ၣ်, လၢသ့ၣ်ကၠီဘီၣ်န့ၣ်, လၢဘၣ်ဃးဝဲလၢ တၢ်ကၠီလၢဘီၣ်, တၢ်မ့ၢ်လၢဝဲလၢဘၣ်မး လီၤကီလီၤကီလၢ်လံလၢ လီၤမၢ်ဘၣ်, ဘၣ်ဝံသးဒုး, ပယသးလၢာ်တကဲလၢာ်ဒီးယဲ, ယလဲၤပာ်ဒီး ယဒိၣ်ကါဖီဒိၣ်ဒီး အိၣ်အၢ, တကျ့ၤဒ့လၢကၠီပျီလီၤမၢ်, ဘိန့ၣ်ဒီး, မ့ၢ်ဝဲလဲၣ်, ကဘိခိၣ်လီၤ, ထံဘၣ်လီၤ, ကွၢ်မၤအါဒိၣ်မၤအါမး, ကဲ တမ့ၢ်ညါနၤဒီး ဖဲဒံကီၢ်ခံဂၤန့ၣ် စ့ဟါတဂၤဒီးထံၣ်ဂီၤလၢဘူၣ်လၢဘဲးကိးမး, ကဲ, ကဲမး ထံကိးပီယဒိၣ်နီၤ, ထံကိးပီ, လၢဘဲး, ပယီၤကီၢ်န့ၣ်, รสชาติใช้ได้ไหม အပှ့ၤဆံးဒိၣ်န့ၣ်, မ့ၢ်ပှ့ၤဒိၣ်န့ၣ်, ဒီးဒုးမ့ၢ်လဲၤဃုထီၣ်, ဒုးမ့ၢ်လဲၤဃုအီၣ်တၢ်ထီၣ်အါကဒီး, လီၤကဘီန့ၣ်, လီၤကဘီန့ၣ်, ဘီ, လီၤဘီ, ဘီထီၣ်အိၣ်နၤဒီး မတူပျိနီၤ, ကျါ, ဝါလီၤ, ဘိတချံညါ, ထံဘီကီၢ်ကၢ်, ထံထီၣ်ဘိကျိဝဲ, အိၣ်ဝဲဖီဝဲလၢ, ယထံၣ်ကလါလံ, အဝံၤမၢ်, ညၣ်အူထံမ့ၢ်ဂ့ၤ, ညၣ်ဒၢမ့ၢ်ဂ့ၤ, ညၣ်ဖိမ့ၢ်ဂ့ၤ, လၢအကဲသိးလၢနၢမူနၢမူမး အအိၣ်ဖျါပူၤန့ၣ်, အဖီ, ဖီဝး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  ညါဖီဝဲဒီးဘီၣ် ညါဖီဖီဝံၤတၢ်န့ၣ်, ယၤကမနံၤ, သး, ကံသး, တုၤဒၣ်န့ၣ် အဝဲ sometimes ဒီး ညၣ်အုၣ်န့ၣ်, တၢ်လၢပကကးထီၣ်တၢ်ဒိးတၢ်လၣ်လီၤ. အမ့ၢ်တဝံၣ်န့ၣ် တဲလဲၤကိးမစုလၢထံသူမး အလွဲၢ်ခါဒၢဒၢမး အဝံၣ်ထီဘိနၤ, ဒီးပအံၤန့ၣ်, ဒီးကၣ်ဒီးကၣ်, ညၣ်အုၣ်န့ၣ် ကၣ်လၢဘီၣ်နီၤ, တယီလၢ်, ကုၢ်ဒၣ်ညၣ်အုၣ်မး, မီၤဆီန့ၣ် ထၢလၢပျဲၢ်, ပာ်ဝဲညါန့ၣ်လီၤ, တဲဒၣ်ဒ်သိး ဆီကိၢ်တလိၣ်ဒုးကိၢ်လံဒ်နီၤ, ကိၢ်, ကးန့ၣ်မီၤဆီ, ကးန့ၣ်မီၤဆီပှၤတ့ထီၣ်တၢ်ဝံၤ, ပှၤဝဲဒီးအါလဲၣ်နၤ တၢ်လၢတဆွံလီၤ မီၤဆီ, ကုၢ်အီၤလၢအညၣ်အုၣ်မး, အတၢ်နိမး, အညၣ်အုၣ်န့ၣ် မၤဃုာ်ဒၣ်ဒီးမီၤဆီလီၤ. နကွၢ် ခံၣ်ခံပူၤညါကဲ ခိၣ်နူာ်, ဒီးတ့ၢ်နီၤ, ဘၣ်သးအီၣ်ပယၤန့ၣ်, အီၣ်ဝံၤလဲၤတဲန့ၣ် အုၣ်ပူၤန့ၣ်ကနၤ စုအညၣ်န့ၣ်, ขอนแก่นนั่นเหรอ လၢဟံးန့ၣ် အီၣ်ขอนแก่น အဝဲအဲၣ်မၤသီက့ၤဝဲစလၢ်ခါ, လံပၢ် ပၢ်ဒီးဝါ ဆီချီဆံ ဆီချီဆံ ဝဲဃိယၤလဲၣ် ခံဃိ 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 ကကါဒီး ဖဲတံၢ်ဟဲကျိၤဝဲမၤယဲၢ်ဃိ ယဲၢ်ဃိ အယၤဝဲတဲ ဆီဝဲညၣ်ဆၢလၢတ့ယဲၢ်လီၤမနီၤ ကန့ၣ်ပှၤယၤ ယူၤလီၤထီၣ်ကထံကွံာ် တဲဖးဟီလီၤ ချီဆံ ဘၣ်ဝါအိၣ်ဒီးနအီၣ်ဝံၣ်ပူၤလါပူၤလါ နအီၣ်ဝံၣ်မးမးယလီၤ နတဲအီၤန့ၣ် တဲဒၣ် နတဲလံမး တဲယူၤလီၤဝံၤလံက့ ဘၣ်ကစံနၢမူနၢမူနၢမူ တဲဘၣ်လဲၤလုၢ်တၢ်ဒီး မၤနဘၣ်အီၣ်ကမၢတဲာ်တၢ်ဘျုးမး ကိညါကဲနီၤ ယူၤတကဲလီၤ ညါကံဖိကၠူန့ၣ်လီၤ တၢ်ဘၣ်ဝဲတဲပှၤလဲၤလုၢ်တၢ်လၢပှၤဘၣ်မၤခံဝီခံဝီယါနီၤ တၢ်ခိၣ်ချ့ဒိၣ်န့ၣ် ဟဲဒီကံလိန့ၣ် သုကြၢးလိာ် တၢ်ထံလီၤ မ့ၢ်ထံကဆါဘၣ်, ထံလီၤ, ညၣ်သံးဘၣ်သွါယါလီၤ, ဘျၢမ့ၢ်ဘၣ်အီၤကွဲးလၢလီၤဖီမူ တဲန့ၣ်ဘျၢဒၣ်အဝဲ ဘၣ်ညၣ်တီၤ ပှၤဟုၣ်ခဲခဲနီၤ, ဘျၢဒၣ်ဒ်ခဲခံပာ်ဘၣ်န့ၣ်အတီၤ, ပဝံၤဆီဒံးက့, မ့ၢ်တဲအခိၣ်ဒီး အခိၣ်ဘၣ်ပူၤဆါယဲ, ထံၣ်ဘၣ်အါလဲၣ်ယဲ, အခိၣ်ခိၣ်လီၤ, ဆီဝဲ, ကၠီခံအိၣ်လိၣ်မး, ယဲ, ဆိကမိၣ်ထံၣ်ဘၣ်န့ၣ်, ဘၣ်, မ့ၢ်ဒိၣ်အသီယဲ, ဆွံလီၤဝဲဝဲနီၤ, မၤန့ၢ်ဆီးထံ, လီၤလံ လီၤလံ, လီၤလံ, ဆီကၠံလၢခံလီၤဆါဆါလီၤဝဲ, တၢ်ထိန့ၣ် အခွဲးဒၣ် တုၤမ့ၢ်ထီၣ်ခွဲးသ့ဒီး ခွဲးတၢ်ဖျီလီၤတိၢ်, မ့မ့ၢ်ညၣ်စူၤမ့ၢ်ကျိမၤယံၤဘၣ် တၢ်နဆွံဘၣ်ဒီး, မ့ၢ်ဒၣ်သူဝံၤဒီးကၠီန့ၣ် အိၣ်ဒီးဘိန့ၣ် ပိာ်ခွါလၢဝဲနီၤ, အိၣ်တၢ်ဟဲဒ်ကိးဂၤယၤ, แล้วแต่เธอจะทำเธอ ခံခိၣ်ကး မူတၢ်ဟဲဝဲဒၣ်နီၤ ဟဲယၤ, တဲဘၣ်ဘိန့ၣ် ယတအီၣ်ဘၣ်ဒံးမး အီၣ်ဘၣ်နီတထံၣ်ဒီးယပှ့ၤဝံၤ အိၣ်ယၤန့ၣ်, မ့ၢ်ဟဲမၤဒ်န့ၣ်, ဟဲဘၣ်လီၤ, ဆၢဖိဆၢ အံသၣ်ဆၢ, တၢ်ငဲၤငဲၤလီၤ တၢ်ငဲၤငဲၤလီၤ တဒိၣ်အိၣ်ဖဲလီၤ, ရီၣ်လၢအမဲရကၤဒိၣ်မးဆှၢန့ၢ်ယၤဂီၤန့ၣ်, dollar ဖျၢၣ်ပီၢ်ဃိးဘး ဖျၢၣ်ပီၢ်တဆံဘျဲၣ်, အိၣ်ထံၣ်ဘၣ်ဒံးလီၤန့ၣ် လီၢ်လူၢ်ကၤသီးလူညါလီၤန့ၣ်, တၢ်အကျ့ဒၣ်ဟဲ, လၢပှၤမၤမုာ်ဘၣ်ကဝဲဒၣ် ဒီးထံ ဒီးထံ မ့ၢ်ညၣ်ထုးညၣ်ဟဲ အဆိန့ၣ် နတၢ်လၢဃၢထံၣ်န့ၣ် မ့ၢ်ဝံၤမၤပ့ၢ်ဘၣ် နမ့ၢ်လဲၤကါဖီအိၣ်ကါဖီအိၣ်ပာ်လၢအဝဲအိၣ်လၢကတၢၢ်ဝံၤ လဲၤအီၤဒီးအိၣ်လၢယိၣ်ဘၣ် မ့ၢ်ယၤတၢ်မ့ၢ်တုၤယွၤတက့ၢ်ကတၢၢ် နယိၣ်တၢ်လၢညါ မ့ၢ်ဧါ ယဲၢ်ခါန့ၣ်လီၤ ယဲၢ်မ့ၢ်ဘျဲၣ် ပာ်ပှ့ၤဝဲ နယိၣ်ကံ လၢယတဲဝဲ ကွဲးပှၤဘျဲၣ်လံဝဲ ယကဟးန့ၣ် ခွဲးအါမ့ၢ်တပှၤ လီၤဆံ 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 ပှၤပှ့ၤနီၣ်တၢၤဂၤ မ့ၢ်အတၢ်နီၣ်တၢၤမၤမၢအီၣ်မတၤလဲၣ်ခီပညီ ကၠီၣ်တၢ်နီၤ မ့ၢ်ဃုာ်ဘၣ်န့ၣ် အိၣ်ဒီး မ့ၢ်ဒီးဆိကမိၣ်န့ၣ်ဒီး ကွၢ်ဖဲဒံးဘၣ်ဒီး ချ့မးန့ၣ် ယဟဲတီဝဲ ဖးသူနါမုၢ်ဂီၤန့ၣ်လဲၣ် သူနါ သူနါ ယပာ်ဖံဒီးန့ၣ် က့ၤအိၣ်လၢဒီးခံသီသၢသီ ပဟဲတၢ်ကၠီၤကျီၤသံအဆၢန့ၣ် ပှၤဖူလီၤဝဲပမဲာ်ထဲဝဲကျဲ ဘျံးဝဲန့ၣ် ယဟဲတီလၢမတၤပူၤ တီလံၤဘၣ် တီလံၤဘၣ်န့ၣ် တီလံၤဘၣ် လီၤတဲာ်န့ၣ် ဖူလီၤ မ့ၢ်လဲၣ် နကါတမုာ်တုၤဝဲညီဝဲလီၤ ကပီၤဒ်ကညါခူဒီးဝီၤယံၤ ဖးလီၤ ဖးတၢ် အဒီးကါအိၣ်ဃိဒိဘၣ် ဝီၤကါန့ၣ် ပာ်တလဲၣ် ဘၣ်ဖၢလီၤအံသၣ်ဒံး တၢ်တဘၣ်ဂီၢ်ဒံးဘၣ်နီၤ ပှၤကၠီဖိဒီးအီလီၤနီၤ, ဘၣ်အိၣ်ခိးဒီး ပဝဲဖိတဂၤခံဂၤန့ၣ်, တံၢ်လီၤဝဲ, ပျုၢ်ဟးပၢၢ်လီၤ ပျုၢ်ဟး ပျုၢ်ဟး, สวัสดีครับผม เลย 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 สวัสดี สวัสดี อย่างนี้ต้องให้พี่เลมเมามอมเหล้าแล้วเหรอ เป้งไหมพี่ เป้งไหม ဘၣ်ကီထီၣ်ကဲ မ့ၢ်ယၢဝဲ မ့ၢ်ဒီဒူၣ်ဝဲ, ဘၣ်ကိၢ်ဝဲလဲၣ်မ့ၢ်ဒီး ปอก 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 ထုံးมาแล้ว จะไปทุ่งมาเลย จะซดอะไรขนาดนั้นเลย จะได้ไม่มาเครื่องปรุงมาบอคอยอ่ะ อาทิตย์ที่เราสีอ่ะ เราสี ที่ว่าเล่นชู หน้าบ้านกลางไปแย่เดิมก่อน မၤဘ့ၣ်လၢကီ တ့လံမၤဘ့ၣ် တ့လံ အဝဲဝဲလံ အဝဲ Regency တၢ်ဒီး Regency ဝဲလဲၣ် အဝဲ စီၤပၤဟးတၢ်ဒီး တိၤလီၤတၢ်မူတကိးနီၤ ပုၢ်ဖိဝဲၢ်ဖိ မဟါတီၤ လီၤမၢ်ပ့ၤလဲၤဝဲလီၤ မဟါတီၤ လီၤထိနၤဖီၣ်ဖိလဲၣ် လီၤပ့ၤနၤန့ၣ် လီၤမၢ်ပ့ၤ ဝဲတယုၢ်တုၤလၢဒဲပူၤန့ၣ် ဘၣ်ဒိလီၤ ဘၣ်ဒိလီၤ လီၤဃဲၤ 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 ဘၣ်ကွၢ်လၢဘီလီၤ တအီၣ်တၢ်နီတမံၤလၢၤ ဘီထီၣ်ဒံးဘျီဒုး ဟါ ကဘု ဘၣ်ကဘု နကဲအိၣ်ယီၤ, အိၣ်ဒီးအိၣ်မ့ၢ်ဝံၤန့ၣ်, မၤဒုးလီၤ, ထံခွါ, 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 မၤတၢ်ဆၢထံလၢ မၤဒံးဘၣ်, အီၣ်မ့ၤတန့ၢ်လၢၤဘၣ်, ဘူၣ်သးကလၢာ်ဘၣ်, တဲအီၣ်ဘူၣ်လီၤလၢ ဝဲဘိကၠိဖိတဂၤ အီၣ်မ့ၤကိးဒံကိးဂၤဒဲးလီၤဝဲ, စီၤတံၤဒုးဘၣ်သးမ့ၤလံသ့ၣ်ညါလံ, ပကရီတပှၢ် ဖီထီၣ်မ့ၤအီၤဒီး ဖီထီၣ်မ့ၤအီၤဒီး ထိဒၣ် လၢပူ ယအီၣ်နၤထံလၢဝဲတၢ်လီၤ, အညီလီၤတၢ်လီၤမးဒီး ယလဲၤမး, နီၢ်မ့ၢ်ဖိထီၣ်မးနီၤ, အလီၤသံးထီၣ်လဲၣ်, အဝဲန့ၣ်လီၤဂာ်လၢပကမၢစဲးတၢ်, လဲၤကးအံၤတၢ်န့ၣ်, အီၣ်တၢ်ဆၢဒံး မၤန့ၢ် မၤန့ၢ်, တနၤဘၣ်လဲၤထီၣ်လၢခိၣ်ဖးဒိၣ်, ဘรรยากาศ မုာ်သံလၢဆ့ၣ်နီၤဒီနံၤ, သုလဲၤထီၣ်မုာ်ဘၣ်, လဲၤထီၣ်မုာ်ဘၣ်ဘၣ်န့ၣ်မၤကတတီၤကွၢ်လီၤဘၣ်, ယိဆိၣ်ဂၤကိးခံနွံညါ ကၠိဂၤမဲာ်ဆါလီၤ, တလၢခံ, အိၣ်ဝဲခံဂၤကွၢ်သးဒီးတနံၤနံၤလီၤတၢ်ဆါအီၣ်, ဆါလီၤဘၣ်, လီၤမၤသူဘၣ်, မ့ၢ်အလီၢ်လဲၤတၢ်ဆါဟံၣ်ဝဲလဲၣ်, လဲၤဝဲလဲၣ်, တၢ်ဆါဟံၣ်လဲၤဆိက့ၤဒီး, ထံၣ်ဒီးသရၣ်မုၣ်ဒီးဆိက့ၤဘျီဃီနီၤ, ဆိက့ၤဒိၣ်ထီၣ်လီၤ, သရၣ်မုၣ်တၢ်ဝဲလၢမ့ၢ်လၢ, အဝဲ, တမံၤနီၤဖးလၢ်, တလီၤမံၤလီၤအိၣ်ဘၣ်, နမံၤထီၣ် မံတီနၤဒီး, မံတီလၢ, ဘၣ်ဆၣ်မံဆူ, ဘၣ်ဆံးယါဆါယါ, အဝဲလိၣ်ဆံးဘၣ်, သိမိၢ်ရါတၢ်ဘျါက့ၤ, တလါဟဲတဘၣ်လဲၣ်, သရၣ်မုၣ်သိၣ်လိဒီး သရၣ်မုၣ်တၢ်ဆါဟံၣ်အီၤ, ဆၣ်မၤဒီးဒိၣ်ဘၣ်, ဘူၣ်မၤတပၢၢ်အီၤန့ၣ်, တလဲၤတဂ့ၤ Facebook ဘၣ်, ကနကွၢ်, จะบล็อกอ่ะ เดี๋ยวเฟซกูยังเปิดไม่เป็นเลยล่ะ ဘၣ်နၤတအိၣ်လၢၤမးယဲ, ဘဲဆံၣ်ဒီး, ဘဲဆံၣ်ဒီးလၢတၢ်ဖးလး, ဘဲဆံၣ်ဒီးတၢ်ဖးလး, ပတၢ်အိၣ်ထဲမူၣ်ဂ့ၤတိၢ်လဲၤလဲၤလၢ်, နမူၣ်တိၢ်ဂၤက့ၤမူၣ်တိၢ်မနုၤလီၤ, နဖရံကပံာ်, ယကွၢ်ဒီး တမ့ၢ်တ့အီၣ်ဘၣ် ယကွၢ်န့ၣ် ပှၤကဘၣ်မ့ၢ်အီၤလၢ, တ့အီၣ်မူၣ်တိၢ်ဖးကၠးနးန့ၣ်, အဆူမူၣ်တိၢ်ကွၢ်မး ပှၤဘျဲးတံၢ်ကၠီဝဲဒၣ် ဖဲထါဒ့ ပှၤဖိနီၢ်ဆံးမုၣ်, နီၢ်ဆံးကဘျၢလီၤ, ပှၤဖိတၢ်အီၣ်တၢ်အီလဲၤလဲၤ, ဆီဒံၣ်, မိၢ်ဂ့ၤတိၢ်, အတၢ်န့ၣ်လၢဆ့မၤန့ၣ် အလီၢ်ဖဲအီၤ, ဝဲ, ဘၣ်ဝဲဒိၣ်ဒိၣ်မ့ၢ်, အလိၣ်နၤလီၤဘျိမ့ၢ်ဝဲလဲၣ်, သ့ၣ်ညါယဲဘၣ်, အဒ်သိးဝဲကပၢၤယၤဘၣ်အီၣ်, လၢဘိမံဒဲးတပၢၤန့ၣ်ဧါ, ဘိမံဒဲးတပၢၤ, အလိၣ်မနုၤလဲၣ်တဲဘၣ်လီၤ, ယကွၢ်နမူထီၣ်ဝဲလီၤတံၢ်လီၤမး, ကၠီလဲမၤအီၣ်ဝဲ ဝဲဃၢဒုးလၢညါကဲဃၢမံၤလီၤဒုး, မ့ၢ်ကီးယဆွံလီၤ အထီၣ်ခံထံၣ်ဒံး ဝံၤလံ, ပဝဲပထံၣ်ညါဒီး အီၣ်ဘၣ်တကိးမ့ၤကိးဒံကိးဂၤဒဲးနၤဧၢ, မၢ, ခံမၢ, သၢမၢလီၤ, အဲဒါတော့ တိတ်ကြီးအောင် မိုက်တယ်နော်။ ညို့ကမံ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 မး စးလီၤ ကၠီလ့နီၤ စးလီၤ မူဒါဖိ မူဒါဖိ အိၣ်တကိးတၢ်တိၢ်လၢ တၢ်ဖးယၤနီၤ ကၠီလ့နီၤ ဖးယၤနီၤ ဖးတခါကျါယၤဝဲ အီၣ်တဝံၣ်ဘၣ်တဂၤ တၢ်ဆါအီၣ်လၢ သ့ကတုၤလီၤ အမဲာ်လၢတုၤလီၤ အမဲာ်လၢဘျီဒီး နီၢ်လၢကဲလၢယိၤ ဖုဖဲဖိယါလီၤဝဲ ဒီးဘၣ်လံနီၤ ဒီပုၢ်ဒီဝဲၢ်အိၣ်လၢဘူးလၢယံၤဝဲ အဘၣ်တကိးမံၤလီၤ ဆီချီဆံၣ်တနံၤညါဒီး ဆီချီဆံၣ်အိၣ် ညၣ်အုၣ်ထံအိၣ်ဝဲ မ့ၣ်တူၢ်အုၣ်အိၣ် ဆီဒံၣ်ကီၢ်အိၣ် ပာ်မူအံၤအိၣ်ဘျုးမံၤဧါ ကဒိၣ်အုၣ်တိၢ်အိၣ်ယဲ တဒိးကၣ်ကၠီယဲဝဲ တယီ လၢဘီ မ့ၢ်လၢဖဲလၢနဃၢၤဖဲသီနကဲဒ် ယဖဲယအိၣ်တၢ်ခၢၣ်သးန့ၣ် နအိၣ်တၢ်ခၢၣ်သးန့ၣ် နအိၣ်ဖဲန့ၣ် လီၤတံၢ်တၢ် လီၤတံၢ်နီၤ တၢ်လီၢ်ခံ ယဖှံဆၢ ယဖှံဆၢအခံဒီး အံသၣ်ဒ်တစဲးဒံး တဃဲဒီး နတမ့ၢ်ဘၣ်ညါတီၤ ကွၢ်ဒၣ်ကဲကဲလၢ ဒီးအီၣ်ထံလၢာ်လၢညၣ်နီၤ ဒီးနတဲဝဲမီၢ်ယဲၢ်လီၤ အမီၢ်ယဲၢ်လၢ ဘၣ်န့ၣ်တီၤနီၤ တဲဖိပှဲၤဝဲယၤလီၤ ယၤလီၤ တီၤဒ်ဒ်ယၤလီၤ ဒုးဘၣ် မ့ၢ်ယၤန့ၣ် ထံဃဲဆၢမ့ၢ်ဧါ, ကဘၣ်ဃဲဆၢဝဲဒီး, မ့ၢ်, တၢ်တခါ, သးပှၢ်လီၤအသ့ၣ်အီၤ တၢ်ခးဝံၣ်ပှၢ်, ကဲ let's go ယၤန့ၣ်အီၤအံၤလီၤ. အီၣ်မ့ၤဘၣ်ဒီးအီၣ်လၢလီၤဘဲ အယၤသ့ၣ်မးတလဲနီၤ, အယၤသ့ၣ်, အယၤသ့ၣ်, လီၤတံၢ်ကျါ, လီၤတံၢ်ကျါ, တိမတၤတိအိၣ်ဆိးဒၣ်ဝဲနီၤ ဖဲ တၢ်ဃ့တၢ်ကွဲး လၢဒီးပာ်လီၤ, ယမ့ၢ်ကၠီအခိၣ်န့ၣ် တၢ်ခိၣ်ဒ်နီၤ, ဘျၢမီၢ် လီၤတံၢ်လံ, long time လီၤ. မ့ၢ်တိၢ်ဆီဒံၣ်ကၠီ, မၤခါစဲး ခါစဲး ခါစဲး ခါစဲးန့ၣ်, လီၤတုၤလၢ, မ့ၢ်ဒီး, မ့ၢ်စးဘၣ်, ကိးတဘျုးဝဲလီၤ, မ့ၢ်ဒီး, မ့ၢ်စး, ပတၢ်ခါစးနၤနီၤ, တ့ဆါန့ၢ်လံတၢ်တိၢ်ဝဲ, တ့ဆါန့ၢ်ထီ, တမ့ၢ်တ့, တမ့ၢ်တ့ဒီး, နီၢ်လၢစှၤဘၣ်ဒဲး, ယထံၣ်မးဒွံးလီၤဖဲန့ၣ် အီၣ်မးကဲဒ်လီၤ, ယကွၢ်ခဲခဲလီၤ, ပီဒၣ်မီခံမီဒီး, ပာ်န့ၢ်ဝဲညီသ့, ဒီးကၢ်ကၠီဝဲတၢ်နီၤ. ယဝဲအီၤလဲၣ် နမ့ၢ်ဖီ, ယမ့ၢ်ဖီလီၤ. တၢ်ယံာ်ယံာ်လီၤ ပသးပ့ၤနီၣ်ဆီကျီခါမး, မ့ၢ်ဒ်လဲၣ်, ဘၣ်တဲလီၤ, အိၣ်ဒံးဘၣ်, မုၢ်တီတီလၢနဒၣ်တၢ် အိၣ်မုၢ်တီတီထံၣ် အိၣ်ဒီးဒူလဲၤမၤအီၤ, မ့ၢ်အမီၢ်လၢအမံၤလၢခံကၠီ လဲၤမၤအီၣ်သ့ၣ်ကယအီၣ်လၢာ်ဘၣ်, ယနီၣ်ဟ့ၣ်အဘိၣ်ဆံးအီၤ ယမၤကိၢ်ထီၣ်က့ၤနီၤ, ကၠီကိၢ်ထီၣ်က့ၤ. ငါတို့ရဲ့ ကျောက်ပါတော့ เข้มข้น မ့ၢ်မ့ၢ်တဲနီၤ, တၢ်ကၠီကျီထံၣ်ဧါ ကတဲ, အမ့ၢ်တိတကူဒီးနီၤ, တၢ်ဖံးတၢ်ကွဲးပာ်လီၤန့ၣ်, တကွၢ်တၢ်လၢမုၢ်ဒ့လီၤ, ဒိလီၤ, မ့ၢ်လဲၤဟးလၢကစၢၢ်ခွဲမိၢ်တၢ်နၤ မိၢ်အကၢ်နၤတသ့လၢ လၢကဟးဘၣ်ဒီး, ပဘၣ်နၢ်ကၢ်ဒီးလၢ, မ့ၢ်ကီး, မ့ၢ်ကီးအဘၣ်ယဘၣ်နီၤ, နနီၢ်က့လၢမံၤဒိၣ်ထီၣ်လံ, အနီၢ်တ့အီၣ်ဒၣ်, လၢမ့ၢ်တ့ဆါဝဲန့ၣ်ဒီး, တဆါဝဲ, ညၣ်တတိၢ်ဘၣ်, ညၣ်တတိၢ်ဘၣ်, တၢ်လီၢ်ကဲတဒိၣ်တလၢ, တၢ်လီၢ်ကဆံကဲးန့ၣ်အီၣ်လၢ, မ့မ့ၢ်ပနီၢ်ဒိၣ်တ့ထီၣ် နီၢ်ဒိၣ်လဲၤဟံးမး, မုၢ်တီလၢ, မုၢ်တီပ့ၤပ့ၤခါဝံၤဒီး, လၢဟဲနီၢ်တလိၣ်ဝဲလဲၣ်, တ့လီၤဖုဘၣ်ဝဲ, ကဘၣ်ကိးမ့ၢ် တၢ်မ့ၢ်နီၢ်ကိးသူ မၤလၢဆီကျီထံၣ်ဒီး, လၢမုၢ်ဟဲဒိၣ်, ဆီကျီထံၣ်, လီၤတ့ကျးလီၤပြၢ, တၢ်နအီၣ်လီၤမုၢ်တီဝဲ နအီၣ်ဃိလီၤဆီကျီထံၣ်လီၤ, ပဒ်လီၤနီၤ, ဆိလၢဆိမး, ဝံၣ်ကိးမးလၢဝဲ, အမ့ၢ်ဝံၣ်ဘၣ်ဂၤဆိက့ၤထးခိၣ်ပလၢ်နၤ, လဲၤ, ပပျိလၢငါမး, အဝံၣ်ဘၣ်ဒ်လဲၣ်, ကဘၣ်ပနၢ်ဝဲတီလံဒီး, ကဲဖိလီၤ. န့ၣ်, ကနံၣ်, အပပနၤဒ်, လီၤမးလီၤမး. မၤလိၣ်လီၤ, တၢ်တလိၣ်န့ၣ်, ကွၢ်လံ, ဘၣ်တၢ်ဃံလီၤ. မၤမ့ၢ်ကဲ, ဝံၣ်ဝံၣ်, ဝံၣ်တုၤမံၤလဲၣ်, ဘၣ်ဆဲးဆဲးနီၤ, ကမၤမ့ၢ်လၢ, ပှၤတဂၤနီၤဝံၤလံ, ပှၤကူပှၤပိၢ်လဲၣ်, တဂၤမ့ၢ်ဘၣ်ကျဲဒၣ်လဲၣ်, တတူၢ်ဝံၣ်ဘၣ်မးန့ၣ်, တဲဘှံးဘၣ်ဒီး ကၠီလ့ထိနၤဂီၢ်, မၤဒီး, ယူၢ်ကျူဝဲဒီး, ယူၢ်ကျူဒီးလၢ, လဲၤမၤလၢဒၢးလီၤ, လီၤဒိၣ်န့ၣ်, မၤလီၤစဲးဖိဒီး တၢ်လၢယူၢ်ကျူ ပကဒီးသုအီၣ်မ့ၤဖးကဲယဲလီၤ, အခံခိၣ်လီၤတဘျီ, အဟဲ, ဟဲကျၢၤ, အတၢ်ဆၢထံၣ်, လီၤလီၤဒီးကွၢ်လီၤ comment အိၣ်လၢၤဘၣ် လၢအိၣ်ဘၣ်ဒီး, ဒီးခံဘၣ်, လၢ, ဘျဲဘၣ် ဘျဲဘၣ်, အဝဲ, ဆါဒ့လၢ, မၤစဲးဘျဲလံ, အမညါလံ, ယဲ, ယဲ, တဲဒၣ်ယဲန့ၣ်, တဲမးလီၤ မ့ၢ်အိၣ်လီၤ, တဲမး, ကထၢညါန့ၣ်, တဲနၤ တဲလိာ်ကနဲ, မ့ၢ်ယလဲၤမ့ၢ်ကတိၢ်ပ့ၤယဲ, ပလိၤလိၤကနုၢ်တပူၤန့ၣ်, မၤတိၢ်ဝဲနုၢ်လၢ, အလဲၤမ့ၢ်ကမ့ၢ်တၢ်တၢ်နုၢ်, သ့ၣ်ညါလံလၢန့ၣ်, စိၤမစိၤန့ၣ်လၢ, မူၤတၢ်, မူၤတၢ်ဒီးစိၤမ့ၢ်ဘၣ်, အတိၢ်ဝဲဝံၤလီၤန့ၣ် ကဘၣ်ကၠီထီၣ်ဝဲတဝီ, ကၠီသ့လီၤ, ဘၣ်လဲၤ, ဘၣ်လဲၤမၤလိဘံမး, ကန့ၣ်, တဲယၤတဲယၤ, ယနီၤမ့ၢ်မိၢ်တိၢ်တိၢ်ဒုး ဆါလၢချ့ကလၢလီၤ, ဆီဒံၣ်, ဆီဒံၣ်န့ၣ်ဒီးဖိဒုဒီးလၢချ့, ကွၢ်ပှၤဘၣ်, ဆီကျီထံ, ဝဲတဝီလၢ်, လီၤသ့တၢ်, မ့ၢ်, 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 ကၠီလၢ, ကၠီလၢ, ပှၤဒီးကနၣ်ယဲတုၤလၢ, လၢ, လဲၤ, နဲၣ်နီၤလၢ, ဘၣ်က့ၤဘိၣ်နဲၣ်နီၤ, ဘၣ်က့ၤဘိၣ်န့ၣ်ဒီး, ကီဒီးယူၤနၤဘၣ်, ဒီးက့ၤဒ်သိးတဂၤ, ညါလၢယက့ၤကၠီထီၣ်ဘၣ် ညၣ်အုၣ်ထံလိၣ်န့ၣ်မး, ဘၣ်မ့ၢ်နၤ, အမ့ၢ်လၢဘၣ်က့ၤကၠီထီၣ်ဘၣ် ညၣ်အုၣ်ထံဧါ, ညါလၢက့ၤအီၣ်ဘီဒံး, ဘၣ်ကွၢ်ဝဲဒၣ်မ့ၢ်ဧါ တၢ်ဆၢထံၣ်ပီၣ်လီၤ. ဘၣ်ထံၣ်ဘီ, ဂီၤတူၢ်လီၤ, ဘၣ်ထံၣ်ဘီထဲခိၣ်နီၤ, တလၢနအီၣ်မူသၣ်သးလီၤ, အီၣ်မူသၣ်ကၢ်လီၤ, ယအီၣ်ယနီၤလၢယလၢပူၤ, အီၣ်လၢပူၤဘီသ့လီၤ, အီၣ်လၢမ့ၢ်လၢ, အီၣ်လၢ, အီၣ်လၢ, တဲတဲဒၣ်ပ, ပတဲတအီၣ်မ့ၤဒီး, တတဲ, တအီၣ်က့ၤလီၤတဲဝဲ, ယမ့ၢ်ကအီၣ်န့ၣ်မ့ၢ်ဒီး ယကကျီန့ၢ်ပှၤတလီၤလၢ်လီၤ, တမ့ၢ်ဘၣ် သ့ၣ်ထူၣ်အိၣ်တခါ, ပှၤဆါဒၣ်န့ၣ် အလၢ်ဒ်သိးလီၤခီန့ၣ်, ပှၤဆါဒၣ်သ့ၣ်ထူၣ်အမ့ၢ်န့ၣ် နဘၣ်ပှ့ၤန့ၢ်ထူၣ်မဲာ်သ့ၣ်ထူၣ်န့ၣ် အလၢ်ဒ်သိးလီၤခီန့ၣ်, နဘၣ်မ့ၢ်ဧါ, ပဘိၣ်န့ၢ်ဘၣ်, ပှၤသ့န့ၢ်ဝဲမ့ၢ်ဧါ, ပှၤသ့န့ၢ်ဘၣ်, နဒဲးန့ၣ်အလၢ်လီၤအိၣ်ကဟၢၣ်ဒဲးသိးလီၤခီန့ၣ်, သ့ၣ်န့ၣ်လၢ, ယထံၣ်ညီက့ၤအါဘၣ်မးန့ၣ်, ထံၣ်ဘၣ်လၢန့ၣ်ဝဲ, ပတဲဘၣ်န့ၣ်, က့ၤအါဘၣ်လီၤခီ, ဝဲဒၣ်ပတဲဝဲဒၣ်, မ့ၢ်လၢပသ့ၣ်ညါဝဲ မ့ၢ်ဝဲမ့ၢ်လၢ, အဝဲဝဲကီဒီး, အဘ့ၣ်ညဘျၢၣ်နီၤ, ညါသ့လဲၣ်, ညါသ့လၢထံညီလၢမၤဆါ, ဆါန့ၣ်သ့ တၢ်န့ၣ်ဖဲရၤသံ, ဒိၣ်ဒိၣ်, ဒိၣ်လၢထံ, ဆိဒံးလီၤမး ဝဲဆီဆီဆံၣ်နီၤလဲၣ်နီၤ, ညၣ်လၢ, ပှၤယဲဘၣ်ဒီးဘၣ်ဝဲလဲၣ် ဝံၣ်ဝံၣ်ဝံၣ်, မၤယၤဖီလီၤလီၤ, အိၣ်ခံရၢညါတဲ, တံကျး, ဝဲတဝံၣ်တၢလီၤ, အကျိအီၣ်ဘၣ်ဘၣ်. နီၢ်နီၢ်ဘၣ်ဟံးန့ၢ်ဘၣ်ဆူၣ်လၢကၠီလဲအိၣ်မး. ပျဲခီအိၣ်ဒီး, ခီ, လၢခံဘၣ်လဲၣ်, ပာ်ဘီခံပာ်, ဘီခံဘီဒီးဘ့ၣ်ဒီး, တၢ်ကျိၤအဆၣ်တဘၣ်ဘၣ်နီၤ. အဲဂ့ၤဘၣ်. ပှၤသုးဒၣ်ဟဲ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 , မၤကသုး, မၤဘူးအီၤ, ဒီးပူပူခဲမးယၤ, ကီၢ်ဘၣ်ဃးဖျၢၣ်ခီၣ်သ့ၣ်ဘၣ်အိၣ်န့ၣ်, အိၣ်မ့ၢ်ဧါ, ဒီဖိဘ့ၣ်န့ၣ် အိၣ်ယၤ, အိၣ်လဲၤဖဲလဲၣ်ဒီး, မၤဆိကၠီကးဒီးအံၤမး, ဒီဘ့ၣ်မး, ပဝဲမ့ၢ်ထံၣ်ဝံၤလံနီၤထံၣ်န့ၣ်, အိၣ်ဘျုးသးသနာ်န့ၣ် ဘိသးဆိထံနီၤ, တၢ်ကိၢ်တၢ်ကိၢ်, မုၢ်ထံကီးဘၣ်, တမ့ၢ်လၢ်လံ လၢန့ၣ်လီၤန့ၣ် ယနၢ်ဟူလၢမုၢ်ကီးလံတဲအီၤ, မ့ၢ်ထံလီၤခီတမ့ၢ်လၢ်လံ, လၢနတဲလီၤန့ၣ် ယနၢ်ဟူလၢမုၢ်ကီးလံတဲ အီၤ, နဂံၢ်န့ၢ်ဘၣ်နၤဝဲ, တဒိၣ်လံ ဝဲနၢ်ဟူ, မ့ၢ်ဆးတကဲလီၤယဲ, န့ၢ်ဘၣ်ဒီးအံၤ, အီၣ်ဘံၣ်မၤန့ၢ်အီၤ, အီၣ်ဘံၣ်ကဲကၢ်လီၤမး, တလၢဝဲ, ဘၣ်ဃးလၢတၢ်အီၣ်လၢမုၢ်တိၢ်ပာ်ညိၣ်အိၣ်ထံညိၣ်အိၣ်ထံလီၤပူၤ, တလၢအီၣ်ဘံၣ်, အီၣ်ဘံၣ်တပၤလီၤ, မ့ၢ်ထံၣ်တအီၣ်ဘံၣ်နီၢ်ခီ သ့ၣ်ညါလၢဝံၣ်အဆၢ, အဟီ, အဘျါအဟဲ, တမီၢ်ဝံၤလီၤဝဲ, တအီၣ်လီၤ, ဝံၣ်ဒုးဘၣ်ဝဲလဲၣ်, လဲၤလၢဘီကီးဘၣ်ကဲ, ဘၣ် ပှၤတလ့တၢ်န့ၣ် သ့ၣ်ဒၣ်ခးနီၤ, မုၢ်သၣ်, အဃိဒီး ယီၤလီၤထံလၢတၢ်လီၢ်ခံန့ၣ် ဖီဒ့လီၤလၢ ပှၤထဲးမး ထီၣ်တၢ်ဘ့ၣ်ဟီ တၢ်ဘ့ၣ်အီၤလၢ, အံၤတၢ်ဘ့ၣ်, သီတြၢ်ဒဲး, ဘၣ်ဒီးလၢခံလၢပျၢၤတဆးဝဲ, န့ၣ်ဖးယံၤ အီၣ် လီၤဘံၣ်ဧါ, လၢဟးပူၤပူၤယၤ, ဝဲတထးနီၤ. တုၤလ့ခီဝဲ, က့ၤဘိနီၤဟံးနၤသုတက့ၤဘိ, ဘၣ်ကွၢ်, ဘၣ်ဂီၢ်တဲ, ကနၤလီၤ, ထီၣ်ကၢန့ၢ်ဘုဖျၢၣ်, မ့ၢ်နွံလူညါ, နွံကွၢ်, နွံကွၢ်, နွံလူလီၤနွံကွၢ်, ထိတဂၢၢ်န့ၣ်, ထီၣ်ဘၣ်နီၤ, မ့ၢ်ထီၣ်ဘၣ်လီၤယဲမး, ထီၣ်ထီၣ်တလီၤလီၤ နအိၣ်ထီၣ်ဖဲန့ၣ်ယၤ, ပဝဲပှၤတၢ်ဒုးဒုးမး, တၢ်တလီၤ, မ့ၢ်လီၤအိၣ်ဝဲ, ထီၣ်ဝဲလီၤဝဲနီၤ, ထီၣ်လဲၤလိာ်န့ၣ် လီၤဘှံးဝဲ, ထီၣ်လဲၤလိာ်ဘံယဲန့ၣ်, လီၤအိၣ်ဘၣ်နီၤ, ကဲမ့ၢ်ထံၣ်အိၣ်ဘှံးသးလံ, ပလဲၤတမ့ၢ်ပလဲၤမတပူၤန့ၣ် တၢ်အီၤ, ဟးလိာ်ခီဝဲ, ဟးလိာ်ခီ, ဟးလိာ်ခီ, ဟးလိာ်ခီယဲနီၤ, လၢလီၤနလီၤဘၣ် ဒီးလီၤဟဲက့ၤလီၤန့ၣ်, တဲလၢဟးလီၤခီတဂ့ၤ ကလၢဟးလီၤခိၣ်န့ၣ်, ဟးလီၤကီၢ်လီၤန့ၣ်, ခွံခိၣ်နီၤ ထီၣ်ကစၢၢ် 1 ကံလိန့ၣ်, ခွံခိၣ်န့ၣ် အဝဲအဖိဒ်လီၤ, ယပၢဒီး ခွံခိၣ်မ့ၢ်လဲၤတဘျီဘျီန့ၣ်, ครั้งสุดท้ายของวันนี้หรอ မၤက့ၤမၤကဒါပၢတၢ်လီၤလံ, မ့ၢ်ခွံန့ၣ်တအိၣ်လီၤနီၤဖံနီၤ, မ့ၢ်ခွံန့ၣ် ပတပျံၤတၢ်ဟီဒီး မ့ၢ်ပျံၤ မၤကပညီလဲၤဟးန့ၣ် ပလဲၤဟးဆိ เทศกาล န့ၣ် နကွၢ် နကွၢ်လၢမတူၢ်လီၤ ကဲ အမ့ၢ်ထံဝံၤအိၣ်ဘှံးသး အီၣ်တဲတီသူတဲတီသး အီၣ်တဲတီဘူၣ်ဘၣ် တန့ၢ်ဧါ ကိၢ် ကိၢ်လၢခံကဲ လၢအီၣ်န့ၣ်န့ၣ် တံၤချါန့ၣ် ယဆၣ်ဘၣ် ဆၣ်ဘၣ်တီအီၣ်န့ၢ်အီၣ်န့ၢ်ကီး ကလီကလီ ပအ့ၣ်ကၢ်အီၣ်ဘၣ် တီအီၣ်န့ၢ်ကီးမံၤ မတလဲၣ် ကီးမံၤဒဲး ဘၣ်ကီးမံၤ မတလဲၣ် အီၣ်ဘၣ်န့ၣ် အီၣ်ဘၣ်မတလဲၣ်န့ၣ် အံၤဒီး အီၣ်ယဲဘၣ် န့ၣ်ကီးမံၤ ဘၣ်ထီၣ်ဝံၣ်ခါလီၤ ထီၣ်ဝံၣ်ဘၣ်ခါန့ၣ် ထီၣ်ဝံၣ်လၢဝံၣ်မးအီၣ် ဒီးထံသးဘၣ်အီၣ်လီၤနီၤ ထံသးအီၣ်ဒုးဘၣ် ဒီးတိၤဒဲးဘၣ်နီၤ က့ၤတဲကဒါယၤလဲၣ် တၢ်အီၣ်န့ၣ် နအီၣ်န့ၣ်နအီၣ်သ့နအီၣ်ဝံၣ်န့ၣ် နအီၣ်အဂ့ၤကိးမံၤလီၤ. နအီၣ်န့ၣ်နအီၣ်သ့ဘၣ်ဒီးနလိၣ်အီၣ်မး နအီၣ်နးကစၢ်, အီၣ်လၢတၢ်အီၣ်လၢနအီၣ်ဝံၣ်နအီၣ်ဆၢ န့ၢ်ဂံၢ်န့ၢ်ဘါနအီၣ်နီၤ အီၣ်မ့ၢ်အါအီၣ်မ့ၢ်နၢၤ, ဂ့ၤလၢနတၢ်အိၣ်မူ တၢ်က့ၤယဲ တၢ်အိၣ်ချ့နီၤ, ဝံၣ် နကကါမး အီၣ်လၢကကါ ပမ့ၢ်အီၣ်တမုၢ်တစဲး နအီၣ်လၢမီၢ်နကစီၣ်န့ၣ် ဆီၣ်တူ ကလဲၤယလီၤ ပဝဲပှၤထံၣ်လိာ်သးလၢခံနီတဘျီနီၤ, ပှၤ ကလဲၤ ဘၣ်ဂီၢ်ဖီလီၤကလဲၤနီၤ, ဖီပူၤန့ၣ်ပၢ် ဝံၣ်ကမီၣ်ဒဲး, အိၣ်ဆူၣ်ချ့အီၤ အီၣ်ဆၣ်ဝံၣ်ယဲၢ်မး အီၣ်ဝံၣ်ယဲၢ်မး, ကၠီကဲကၠၢ်တၢ်လီၤမး, န့ၣ်ဘၣ်ယဲၢ် ဟါ, နအီၣ်သ့ နတအီၣ် တဲတၢ်သးဘၣ်, တကးဘၣ်ဆီၣ်လၢလဲၣ်, နဆီၣ်လၢ ပတၢ်အိၣ်တီဒီပှၤညီဒ် ညါတၢ်ဘၣ်မီၢ်ဝံၣ်ဘၣ် ဘၣ်ဆီၣ်ယၤတၢ်လီၤမး, ပဆီၣ်ယၤဒီးပဒၣ်ပဒိၣ်, ခနံၣ်ပဒိၣ်အီၣ်ဝဲအိၣ်အံၤ ထံလိလီၤ, တၢ်ညါဘၣ်ပတဲလိာ်ကွဲမး, ဘၣ်ဆီၣ် တဲလိာ်ကွဲဒၣ် ကၠီကါအီၣ်တဘူၣ်ဘၣ်ဝဲတဲအီၤဒီး အီၣ်ဘူၣ်မး အီၣ်ဆိကတၢၢ်လီၤ, ဘၣ်ဒီးတၢ်ကီမးလီၤမး ထံၣ်သးလၢခံပူၤ, ဆိကမိၣ်, bye bye.